တနံၤညါအံၤဒုး ကဲဝဲဒၣ် မုၢ်လ့ၤဧိၤမး ကဲဝဲ Thursday, တနံၤညါကဲမုၢ်လ့ၤဧိၤ Thursday လၢလါ February 26 သီ, 2026 မး, ပကတဲပၠးသုတနံၤညါဘၣ်ဃးလၢတၢ်ခူၣ်လၢခူၣ်လ့ၤခူၣ်ထူခူၣ်လွဲၤအီၤန့ၣ်, အဝဲန့ၣ်လၢယိၤတၢ်ကစီၣ်ထါ PBS န့ၣ် ပာ်ဖျါဝဲဒၣ်န့ၣ်, အဝဲကဲဝဲဒၣ်လၢမဲၢ်နါခိၣ်မး မဲၢ်နါခိၣ်န့ၣ် ထံကျိ ခိၣ်လီၤကျိဒီး ထံကျိဝဲတဘိန့ၣ် ပှၤကိးယဲလၢဒ်ပှၤကညီကျိာ်ယဲဒ်သးပ့ၤနီၣ်လံ, အဝဲဒၣ် အဝဲထံကျိတဘိလၢပှၤခူၣ်ထူလၢပယီၤကီၢ်တပၤန့ၣ် ခူၣ်ကတၢၢ်တၢၢ်ယဲလီၤ, အဝဲမးနီၤ. ค่ะ ซึ่งบริเวณที่พบนั้นเป็นพรมแดนระหว่างเมียนมากับลาว အဝဲန့ၣ် ပှၤစးထီၣ်ခူၣ်ဝဲဒၣ် ပှၤစးထီၣ်ခူၣ်ဝဲဒၣ်ထူန့ၣ် ထံကျိတဘိန့ၣ် ခီမီခိၣ်လီၤကျိတဘိဒီး အဝဲတဘိန့ၣ် သးပ့ၤနီၣ်မံၤလံ, ယိၤကိးဝဲဒၣ်လၢမဲၢ်နါခိၣ်န့ၣ် အဝဲဒၣ် ပှၤခူၣ်ထူန့ၣ်လၢပယီၤကီၢ်ဒီးလါဝကီၢ်တပၤန့ၣ် ခူၣ်ထူကတၢၢ်တၢၢ် ပှၤမၤထူလၢထံကျါယါမး, ခီဖျိလၢပှၤမၤထူထံကျါယါအဃိန့ၣ်ဒီး ခဲခဲန့ၣ် ထံကျိတဘိနာ်က့ ဟးဂီၤလံက့, ကိးဝဲမဲၢ်နါခိၣ်န့ၣ် ထံကျိတဘိန့ၣ် ခိၣ်လီၤကျိဒီးအိၣ်တဘိဒံး ပှၤကညီ ထံကျိဝဲဘိန့ၣ် ပှၤကိးပှၤကညီအဃိဒီမိၢ်ဖးနီၤ ယသးပ့ၤနီၣ်မံၤလံ, ယိၤကိးဝဲလၢမဲၢ်နါခိၣ်န့ၣ် အဝဲန့ၣ် ထံကျိတဘိန့ၣ် ခဲခဲခဲန့ၣ် ကဲထီၣ်ဒ်သိးခိၣ်လီၤကျိအံၤလီၤ ခီဖျိလၢ ပှၤခူၣ်ဝဲထူခူၣ်ဝဲလွဲ အါတလၢအဃိန့ၣ်ဒီး အဝဲဒၣ် ထံန့ၣ်တကဆှီလၢၤဘၣ်မး ထံန့ၣ်တကဆှီဘၣ်ဒီး ခီမီ နအီၣ် နမၤအီၣ် ထံန့ၣ်တကဆှီအဃိန့ၣ်ဒီး နအီၣ်ဒ့ၣ်အီၣ်ညၣ်န့ၣ်တသ့လၢၤဘၣ်မး ဒီးတဲဝဲဟးဂီၤလံယ့ၢ်မးနီၤ. จากการสังเกตพบในเรือมีการขุดทรายและหินกลางแม่น้ำเพื่อสกัดคัดแยกแร่ มีการปล่อยน้ำทิ้งกลับลงสู่น้ำโขง အခီမီန့ၣ်ဒီး ခီမီန့ၣ် ပှၤခူၣ်ဝဲဒၣ်လၢလၢခိၣ်လီၤကျိပူၤ, ခီမီလၢလၢလုၢ်ဒိၣ်ပှ့ၤဒိၣ်ယဲသိးလၢပှၤသူဝဲသ့ သ့ၣ်တဖၣ်န့ၣ်မးနီၤ လၢဒ်သိးလၢပှၤက့ၤဖီက့ၤဝဲဒၣ် ကပီက့ၤထးကဲထီၣ်က့ၤထူဂၤတဖၣ်န့ၣ်မးနီၤ, အဝဲန့ၣ်ခိၣ်လီၤကျိပူၤလီၤဒီးထံသ့ၣ်တဖၣ်န့ၣ် ပှၤခူၣ်ဝဲလီၤဒီး ထံလၢတကဆှီသ့ၣ်တဖၣ်ဒီး ပှၤပျၢ်လီၤကဒါဖဲထံကျိပူၤန့ၣ် ကိးလၢမဲၢ်နါခိၣ်မး တမ့ၢ်ခိၣ်လီၤကျိဘၣ် တဲဒၣ်ကမၣ်တကဲး. ซึ่งตลอดลำน้ำโขงก็พบเรือขุดแร่ลักษณะนี้จอดอยู่นับสิบลำ အဝဲန့ၣ် အဝဲ ခီမီန့ၣ် ချံဖးဒိၣ်လၢခူၣ်ဝဲလၢယါန့ၣ် အိၣ် အဘ့ၣ်လၢအဆံမး အိၣ်တီၤလၢအဆံညါမးတဲဝဲ. นอกจากนี้ทีมข่าวไทย PBS ยังสังเกตว่าแม่น้ำโขงมีสีขุ่นเข้ม มีตะกอน အဝဲန့ၣ်ဒီး ခီမီန့ၣ် ထံကျိန့ၣ်တကဆှီဘၣ်ဒီး ပှၤအီၣ်ဝဲဒၣ်ဒီး ခီမီ ခီမီပှၤသူဝဲန့ၣ်တဂ့ၤ အဝဲန့ၣ်နမ့ၢ်ထံၣ်ဝဲဒၣ်လၢ အခီမီမ့ၢ်ဟဲလီၤယဲန့ၣ် ခီမီပှၤခူၣ်ထူလီၤမး. นอกจากนี้ทีมข่าวไทย PBS ยังสังเกตว่าแม่น้ำโขงมีสี ခီမီန့ၣ် ပှၤထုးထီၣ်ဝဲဒၣ်ဟီၣ်ခိၣ်လၢာ်လီၤဒီး ပှၤပျၢ်လီၤက့ၤဒၣ်ဝဲလၢာ်ဖဲဒီး ဖဲတၢ်တကွဲးတကွဲးတကွဲးခါ ဖဲလီၤဒ်သိးဃီသွါခါဝဲန့ၣ် ထူမ့ၢ်အိၣ်န့ၣ် ထူဘုးတၢ်ဖဲန့ၣ်မး အဝဲန့ၣ်လၢခိၣ်လၢ สีขุ่นเข้ม มีตะกอนดินจำนวนมากค่ะ โดย အခီမီန့ၣ် အဝဲထုးထီၣ်ဝဲမဲာ် ထုးထီၣ်မဲာ်လီၤဒီး က့ၤပျၢ်လီၤကဒါဝဲဖဲဖဲန့ၣ်မး က့ၤပျၢ်ကဒါဝဲလၢခိၣ်လီၤကျိပူၤယါ လၢထံကျိဘိကိးလၢမဲၢ်နါခိၣ် တၢ်တဘိတမ့ၢ်ခိၣ်လီၤကျိဘၣ်မး. เฉพาะในฝั่งประเทศเมียนมา เช่น บริเวณแม่น้ำเลน และแม่น้ำหลวย สอดคล้องกับข้อมูลของสถาบันวิจัย Stimson Center ในสหรัฐอเมริกา အခီမီန့ၣ် တဲဝဲဒၣ်လၢ ပယီၤကီၢ်န့ၣ် ခဲပှၤ လၢကီၢ်ဆၢကီၢ်ဆၢန့ၣ် ပှၤခူၣ်ဝဲဒၣ် ထူမ့ၢ် ပှၤခူၣ်ဝဲဒၣ်လၢာ်မ့ၢ်ဂ့ၤန့ၣ် အိၣ်ဝဲဒၣ်တီၤ 200 မးနီၤ အိၣ်ဝဲတၢ်လီၢ်တီၤ 200 ဒီးတၢ်ခူၣ်ထူတၢ်ခူၣ်လၢာ်သ့ၣ်တဖၣ်န့ၣ်န့ၣ် ထံသူဝဲဒၣ်ထံသ့ၣ်တဖၣ်ဒီးပျဲလီၤကဒါဝဲလၢထံကျိပူၤမးနီၤ. ทางสิ่งแวดล้อมเนี่ยอย่างต่อเนื่อง แล้วมันทำให้น้ำมองด้วยตาเปล่าก็เห็นว่าน้ำขุ่น เกิดจากการพัฒนาในแม่น้ำโขงค่ะ ထံန့ၣ်တဆံလၢၤဘၣ် ကဲထံဒုမးနီၤ အဃိန့ၣ်ဒီး ภาพเรือขุดหาแร่ทอง အဃိန့ၣ်ဒီး มีช่องว่างในเอ็ม ขณะนี้เราพบว่าแม่น้ำโขงเกินค่ามาตรฐานในระดับที่เป็นอันตราย ดิฉันคิดว่าการที่เรามองว่ามัน ဒီးတၢ်ခူၣ်လၢာ်ခူၣ်လ့ၤန့ၣ် တမ့ၢ်ထဲလၢ ထံကျိမံၤလၢမဲၢ်နါခိၣ်ဘၣ် ဒီးခီမီခိၣ်လီၤကျိနၤအံၤန့ၣ် အိၣ်တဘျုးတီၤညါယ့ၢ်မး တၢ်ခူၣ်လၢာ်ခူၣ်လ့ၤန့ၣ် ဒီးပမ့ၢ်တဲတၢ်ကတိၤလၢလၢာ်န့ၣ် ပမ့ၢ်ကွၢ်က့ၤပၠးန့ၢ်သုလၢဟီၣ်ခိၣ်ဂီၤခဲအံၤန့ၣ် ပယီၤကီၢ်တၢ်အိၣ်သးခဲအံၤန့ၣ် ပယီၤကီၢ်န့ၣ် ကွၢ်ပယီၤကီၢ်ဒီတဘ့ၣ်န့ၣ် ခဲန့ၣ် ပှၤခူၣ်ဝဲဒၣ်ထူဝးဝးလီၤ. ပှၤခူၣ်ဝဲထူခူၣ်ဝဲလၢာ်ဝးဝးလီၤန့ၣ် အါတက့ၢ်ဒ်န့ၣ် ပှၤပျၢ်လီၤက့ၤဝဲလၢထံကျိပူၤ ဒီးပှၤပျၢ်လီၤဝဲထံကျိပူၤလီၤန့ၣ် ထံကျိန့ၣ်တကဆှီလၢၤဘၣ်. အဃိန့ၣ် ကပၠးဒ်သိးလၢသုးက့ ဒ်သိးလၢသုးက့ အဝဲကီၢ်ရ့ၣ်ဘျံးတဝဲၢ်အံၤန့ၣ် အအံၤဒီးကီၢ်ရ့ၣ်ဘျံးတဝဲၢ်တၢ်တတီၤန့ၣ် ပှၤခူၣ်ထူအံၤန့ၣ်ကွၢ်မး အံၤပှၤခူၣ်ထူလဲၤလဲၤလီၤအံၤ အံၤဝဲကီၢ်ရ့ၣ်ဘျံးတဝဲၢ်ပှၤခူၣ်ထူအံၤ ပှၤပျၢ်လီၤဝဲလၢထံကျိပူၤန့ၣ် အဝဲထံတကဆှီလၢၤဘၣ်. ထံသ့ၣ်တဖၣ်အံၤန့ၣ် ကဲထီၣ်ဝဲဒၣ် အဝဲကဲထီၣ်ဝဲဒၣ်တၢ်စုၣ်တၢ်ပျၢ်မး အဝဲန့ၣ် ခီမီလၢ အဝဲပတဲမးလၢကီၢ်ပယီၤန့ၣ် ခဲခဲန့ၣ် ကဲထီၣ်ဝဲ lawless ကဲဝဲထံကီၢ်တဘ့ၣ်လၢ တအိၣ်ဒီးတၢ်သိၣ်တၢ်သီလီၤတံၢ်လီၤဆဲးဘၣ် မ့ၢ်ဂ့ၤဒီးတၢ်ပၢန့ၣ် အဝဲန့ၣ် ပှၤခူၣ်ထူဝဲအံၤန့ၣ်လၢ အဝဲကီၢ်ရ့ၣ်ဘျံးတဝဲၢ်တပၤမး အဝဲအံၤန့ၣ် စးထီၣ်ခူၣ်ဝဲထံကျိတဘိအံၤန့ၣ် စးလၢကၠီၤခံန့ၣ် စးလၢကၠီၤခံန့ၣ်ကွၢ်မး နမ့ၢ်ကွၢ်လၢဟီၣ်ခိၣ်အပူၤဒုး ထဲထဲဒုး ဆိကမိၣ်နမ့ၢ်လဲၤထံၣ်လၢနီၢ်ကီၢ်ကၢ်ဒုး အကဖးဒိၣ်ညါမးန့ၣ် အံၤဒၣ်အံၤ အံၤပှၤခူၣ်ထူလဲၤလဲၤလီၤအံၤ အဝဲ ဒီးခဲခဲန့ၣ်န့ၣ် တၢ်မၤဒ်လီၤထူဘၣ်န့ၣ် တၢ်စးထီၣ်ခူၣ်အလၢာ်န့ၣ် တတီၤတတီၤတတီၤန့ၣ် ဖးယံာ်ကံမး အဝဲပှၤခူၣ်ထူလၢဘျံးတဝဲၢ်တခီပၤန့ၣ် ဟဲထီၣ်တုၤလၢာ်န့ၣ် ထံကျိပှၤခူၣ်ကတၢၢ်တၢၢ်လီၤမး ပှၤခူၣ်လၢလီၤဒီးတဝံၤထီၣ်ထံလီၤ ဟဲအိၣ်ဒီးစဲးသ့ၣ်တဖၣ် အဝဲန့ၣ် နကွၢ်အံၤန့ၣ် တဘိပထံကျိဒီး လၢတတီၤန့ၣ် ပှၤခူၣ်ထူန့ၣ် ဒီဒူၣ်လီၤအံၤ တၢ်လီၢ်အံၤ နကွၢ်အံၤ အဝဲလၢဘျံးတဝဲၢ်တပၤ အံၤတၢ်လီၢ်သ့ၣ်တဖၣ်အံၤ နကွၢ်အံၤ လီၤဘီလီၤမုၢ်လီၤအံၤ အဝဲလၢဘျံးတဝဲၢ်ကီၢ်ရ့ၣ်မးနီၤ အဃိန့ၣ်ဒီး အဝဲန့ၣ်ဘျံးတဝဲၢ်ကီၢ် ထဲအဝဲန့ၣ် ပှၤမ့ၢ်ခူၣ်ထူယါအံၤန့ၣ် အဖျါမး နာ်က့လီၤဆီဒၣ်လၢပှၤမ့ၢ်ခူၣ်ဝဲဒၣ်လၢန့ၣ် အါတက့ၢ်အတဖျါဒိၣ်ဒိၣ်ဘၣ်လၢန့ၣ် လၢအတအိၣ်လၢလၢပူၤလီၤဘၣ်ထုးထီၣ်ဝဲ မ့မ့ၢ်ထူဝီဒီးအဝဲအီၣ်တၢ်လီၢ်လဲၢ်အိၣ်ဒီးဖျါလီၤမး အဝဲန့ၣ် မ့ၢ်တၢ်တခါလၢအဝဲန့ၣ် လၢကီၢ်ရ့ၣ်ဘျံးတဝဲၢ်တပၤမး ကီၢ်ရ့ၣ်ဘျံးတဝဲၢ်တပၤ ဒီးတၢ်လီၢ်ဝဲန့ၣ် ယဆိကမိၣ်န့ၣ် ဘူးဝဲဒၣ်လၢ မီဒီး မီဒီးအဝဲတခိၣ်တဃၢၤဖဲအံၤ ဒီး အဝဲအံၤန့ၣ် အကဲဝဲဒၣ်ပှၤခူၣ်ထူလၢပယီၤကီၢ် ဒီးနမ့ၢ်က့ၤကွၢ်ကဒီးလၢဃိၣ်လီၤကျိတပၤန့ၣ် ကွၢ်လၢဃိၣ်လီၤကျိဖဲဖဲ အဝဲသူမွဲကျိ တၢ်ဂၤတမ့ၢ်ဘၣ် အခီပညီန့ၣ် ပှၤခူၣ်ထူဒုးခူၣ်ဝးဝါလီၤနၤ အဃိန့ၣ်ဒီး တၢ်လၢဘၣ်ဒိဘၣ်ထံးဒုး အိၣ်ဒီဒူၣ်ဘၣ်ဆၣ်သနာ်က့န့ၣ် နတဲတသ့ဘၣ်မး ခီဖျိလၢပယီၤကီၢ်န့ၣ်ခဲန့ၣ် အကဲဝဲထံကီၢ်တဘ့ၣ်လၢပယီၤပဒိၣ်မ့ၢ်ဂ့ၤ ပယီၤသုးမ့ၢ်န့ၣ် အဝဲထံကီၢ်တဘ့ၣ်ပၢဝဲတန့ၢ်ခဲလၢာ်လၢၤဘၣ် တၢ်ဂ့ၢ်ကီအိၣ်လၢပှၤဒုးအီၤဝးဝးအဃိန့ၣ် ဒီးပမ့ၢ်ကွၢ်န့ၣ် တၢ်လီၢ်ယီၤလၢကီၢ်ဆၢကီၢ်ဆၢဖဲအံၤန့ၣ် ပှၤခူၣ်လၢခူၣ်လ့ဝးဝးလီၤ ခူၣ်လၢခူၣ်လ့လီၤန့ၣ် ကဲထီၣ်ဝဲလၢ lawless လဲၤလဲၤလီၤ တုၤလီၤလၢကီၢ်ဆၢကီၢ်ဆၢ ပှၤခူၣ်ဝဲလၢခူၣ်လ့ခူၣ်ထူဝးဝးလီၤ အဃိန့ၣ်ဒီး ကဲဝဲတၢ်ဂ့ၢ်ကီတခါလၢ ကိၤလၤဝါတဲဝဲလဲၣ်န့ၣ် ထံဂၤကီၢ်ဂၤလၢ ဒီးတၢ်ဖိတၢ်လံၤလၢပှၤခူၣ်ဝဲသ့ၣ်တဖၣ်အံၤဒီး ပှၤဆါန့ၢ်တၢ်ထံကီၢ်လၢတၢ်ခိၣ်တၢ်ဃၢၤန့ၣ်လီၤ. ထံကီၢ်တၢ်ခိၣ်တၢ်ဃၢၤန့ၣ်ဒီးပှ့ၤဝဲဒၣ်, ဒီးနမ့ၢ်ကွၢ်လၢယိၤကီၢ်န့ၣ် အပှ့ၤဝဲလၢလၢ ပှၤလဲၤခူၣ်ဝဲဒၣ် လၢ ပှၤကညီကီၢ်တပၤန့ၣ်ဒီဒူၣ် လၢပယီၤကီၢ်တပၤဒီဒူၣ်မ့ၢ်နီၤ. အဃိန့ၣ် အဝဲန့ၣ် တၢ်တဘိအံၤဟီဒုန့ၣ် ကဲသူမွဲကျိ, သူမွဲကျိဟီဒုန့ၣ် ပှၤခူၣ်ထူခူၣ်လၢဟီဒုန့ၣ် အတအိၣ်လဲၣ်ကိၢ်ဘၣ် နာ်က့လၢ တၢ်လီၢ်တတီၤဟီဒုန့ၣ် ဘၣ်အဝဲလၢပှၤခူၣ်လၢန့ၣ်ကအိၣ်မး, အဝဲဃိၣ်လၢ အဝဲသူမွဲကျိလီၤကဲဝဲဒၣ်လၢဃိၣ်လီၤကျိလဲၣ်, အဃိၣ်လီၤ အဝဲ တၢ်ဘိသူမွဲကျိဒံးလီၤ, သူမွဲကျိက့ၤထီၣ်ဖဲအံၤ က့ၤထီၣ်ကဒါဖဲအံၤလီၤဒုန့ၣ် အဝဲလီၤဆဲးဝဲဒၣ်ဖဲအံၤန့ၣ် သူမွဲကျိဒံးလီၤ, သူမွဲကျိ သူမွဲကျိလီၤ သူမွဲကျိဖဲအံၤ, သူမွဲကျိန့ၣ်လီၤက့ၢ်ကိၢ်က့ၢ်ငွဲၢ်ရါအံၤလီၤ. ခီနီၤ ယကကွၢ်န့ၢ်သုဒ်, သူမွဲကျိလီၤက့ၤထီၣ်ကဒါလၢဃိၣ်လီၤကျိ, အသးလွံၢ်လံတခါအံၤ, လၢက့ၤထီၣ်ကဒါလၢဃိၣ်လီၤကျိလံမး, ဃိၣ်လီၤကျိအံၤ ဃိၣ်လီၤကျိလဲၤလဲၤလီၤ, ဃိၣ်လီၤကျိအီၤဒုန့ၣ် နမ့ၢ်ကွၢ်အီၤဒုန့ၣ် ပှၤခူၣ် ပှၤမၤလၢမၤလ့အီၤဒုတဖျါဘၣ်, တဖျါဒံးဘၣ်, မ့ၢ်လဲၣ်အဝဲဒၣ် ပှၤမၤဒုကအိၣ်တတီၤတီၤလီၤဂာ် ဃိၣ်လီၤကျိန့ၣ်ကအိၣ်လီၤမး, ယဆိကမိၣ်န့ၣ် အဝဲအီၤဒုန့ၣ် အဝဲကဲဝဲသူမွဲကျိဖဲ ဃိၣ်လီၤကျိဖဲ, နာ်က့တမံၤတမံၤဂ့ၤန့ၣ် တၢ်လၢ တၢ်ဂ့ၢ်ကီလၢကဲထီၣ်ခဲအံၤန့ၣ် ပယီၤကီၢ်န့ၣ် control ဝဲတန့ၢ်လၢၤဘၣ်, အဝဲ control ဝဲတန့ၢ်လၢၤဘၣ်အဃိန့ၣ်ဒီး ခီမီန့ၣ် ပှၤထုးထီၣ်တၢ်ဖိတၢ်လံၤလၢပယီၤကီၢ်အံၤန့ၣ် လၢပှၤအိၣ်လၢတၢ်ဖီခိၣ်လၢကချ့ၣ်တပၤဒီးထုးထီၣ် လၢဝၤတပၤဒီးထုးထီၣ် လၢပှၤကညီတပၤဒီးထုးထီၣ် ပှၤအိၣ်လၢရခၢၣ်တပၤဒီးထုးထီၣ်တၢ်ထူးတၢ်တီၤ ပှၤကိးဂၤဒဲးထုးထီၣ်တၢ်ထူးတၢ်တီၤလီၤ ဒီးဆါဝဲဒၣ်လီၤ. ခီမီလၢပယီၤန့ၣ် ပၢသး control ဝဲတန့ၢ်အဃိန့ၣ် ကိးလီၤဝဲ ကိးလၢနမ့ၢ်ကွၢ်လၢတၢ်ကစီၣ်ပူၤန့ၣ် ပာ်ဖျါဝဲယဲလဲၣ်န့ၣ် ပယီၤကီၢ်န့ၣ်ခဲခဲန့ၣ် အကဲထီၣ်ဝဲထံကီၢ်တဘ့ၣ်လၢထံကီၢ်လၢခိၣ်ဃၢၤသ့ၣ်တဖၣ်န့ၣ် ခီမီကိးလီၤဝဲကိးလၢ exploit မး အဝဲသူဝဲတၢ်ကတိၤလၢ ထံကီၢ်အါဘ့ၣ်မၤဟးဂီၤ ပယီၤကီၢ်လၢကမၤန့ၢ်ဟီၣ်လာ်တၢ်ထူးတၢ်တီၤမးနီၤ ခီမီ ထံကီၢ်လၢခိၣ်ဃၢၤမ့ၢ်ဂ့ၤ လၢအိၣ်လၢယံၤမ့ၢ်န့ၣ် အကဲထီၣ်ဝဲလၢခဲခဲန့ၣ် ကဲထီၣ်ဝဲလၢမၤဟးဂီၤဝဲဒၣ်ပယီၤလၢ ခီမီဆီၣ်ထွဲဝဲဒၣ်ပှၤလၢအပူထီၣ်လီထီၣ်ပယီၤပဒိၣ်သ့ၣ်တဖၣ်မး ခီမီန့ၣ် တၢ်ထူးတၢ်တီၤပနံာ်ဃီၤဃာ်လၢအပှ့ၤဘၣ် အခီမီန့ၣ် ထံကီၢ်န့ၣ် တၢ်ဒုးတၢ်ယၤအိၣ်ဘျီန့ၣ် ပဒိၣ်န့ၣ် ထံကီၢ်ပဒိၣ်န့ၣ် ပၢဂ့ၤထံကီၢ်ဒ်န့ၣ်အဃိန့ၣ်ဒီး ခီမီပှၤလၢထီဒါပဒိၣ်သ့ၣ်တဖၣ်န့ၣ် ထုးထီၣ်ဝဲတၢ်ထူးတၢ်တီၤဒီး ဆါန့ၢ်ဝဲဒၣ်ပှၤလၢထံဂၤကီၢ်ဂၤ ပှၤသထ့သ့ၣ်တဖၣ် ပှၤဒိၣ်ကျိၣ်ဒိၣ်စ့ဘၣ်န့ၣ်လၢ အပှ့ၤဘၣ်မး ခီမီန့ၣ် ထူန့ၣ် အဒိမ့မ့ၢ်တဘး 70000 န့ၣ် အဘၣ်သ့ၣ်န့ၣ် အကဆါဘၣ်ဖဲတဘးဖဲ 3000 လီၤ. မ့ၢ်ပှၤကလဲၤပှ့ၤတၢ်ဖဲတဘး 3000 ထဲန့ၣ်လီၤ. တဘး 3000 န့ၣ် ပှၤက့ၤကၠီၣ်ကဒါလၢပှၤဆါကဒါလၢန့ၣ် တဘးလၢ 5000 6000 ယဲန့ၣ်မးနီၤ. အခီမီန့ၣ် အဝဲခီဖျိ ခီမီပနံာ်ဃီၤဃာ် ကဖးန့ၢ်သုလၢခီၣ်ထံးတဝီဒီး ထံကီၢ်အါဘ့ၣ်မၤဟးဂီၤကီၢ်ပယီၤ ကီၢ်လၢကမၤန့ၢ်ဟီၣ်လာ်တၢ်ထူးတၢ်တီၤ ပနံာ်ဃီၤဃာ်လၢအပှ့ၤဘၣ် ခီဖျိဒုးအိၣ်ထီၣ်တၢ်ဒုးတၢ်ယၤလၢကီၢ်ပယီၤ လၢခီမီန့ၣ် လၢကီၢ်ပယီၤတၢ်အိၣ်ဃုာ်အီၣ်ဃုာ် ကမျၢၢ်ပၢပြးသနူတၢ်ဆိကမိၣ်ဖီလာ် အခီမီန့ၣ် ကီၢ်ပယီၤန့ၣ် ပှၤလၢအဟးလူၤတဲဝဲဒၣ်ကီၢ်ပယီၤ federal democracy န့ၣ် ခီမီပအိၣ်လၢတၢ်ချၢရဲၣ်န့ၣ် ဟ့ၣ်ဂံၢ်ဟ့ၣ်ဘါအီၤမး, ပအိၣ်လၢတၢ်ချၢရဲၣ်န့ၣ် ဟ့ၣ်ဂံၢ်ဟ့ၣ်ဘါလၢ နကဘၣ်ဒုးလီၤပှၤသုးမီၤစိရိၤလီၤ. ခီမီန့ၣ် ပအိၣ်လၢတၢ်ချၢရဲၣ်န့ၣ် တၢ်ဒုးတၢ်ယၤမ့ၢ်အိၣ်ဘျီဒုန့ၣ် ပှၤသ့ၣ်တဖၣ်န့ၣ် န့ၢ်ဘၣ်စ့လီၤ. ပှၤလၢအကဒုးတၢ်သ့ၣ်တဖၣ်န့ၣ် လိၣ်ဘၣ်စ့လီၤ. ခီမီန့ၣ် စ့မ့ၢ်တအိၣ်ဘၣ်ဒီး နဒုးတၢ်တသ့ဘၣ်, နစ့မ့ၢ်တအိၣ်ဘၣ်ဒီး နပှ့ၤတၢ်စုကဝဲၤတန့ၢ်ဘၣ်, နပှ့ၤကျိချံတန့ၢ်ဘၣ်, နပှ့ၤကျိတန့ၢ်ဘၣ်. ဒီးလၢနကပှ့ၤကျိချံ နပှ့ၤကျိကန့ၢ်အဂီၢ်န့ၣ် နကဘၣ်ထုးထီၣ်ဝဲဟီၣ်လာ်တၢ်ထူးတၢ်တီၤ, ဒီးနမ့ၢ်ထုးထီၣ်တၢ်ထူးတၢ်တီၤဒီး ပှၤလၢအအိၣ်လၢတၢ်ချၢဃံ ပှၤလၢဟ့ၣ်ဂံၢ်ဘါနၤဒူၣ်န့ၣ် ပှၤဟ့ၣ်ဂံၢ်ဘါနၤလၢဒုးတၢ်ယၤဒူၣ်အီၤဒုန့ၣ် အဝဲကဆါနၤ တၢ်စုကဝဲၤ, ကဆါတၢ်စုကဝဲၤအဃိန့ၣ် နစ့တအိၣ်အဃိန့ၣ် နကဘၣ်ထုးထီၣ်ဝဲနတၢ်ထူးတၢ်တီၤအဃိလၢ နကဘၣ်ဆါဝဲထူမ့ၢ်ဂ့ၤ နဘၣ်ဆါဝဲလၢၢ်မ့ၢ်ဂ့ၤ, လၢအပူၤကွံာ်ညါသိးလၢပပှၤကညီလၢအပူၤကွံာ်န့ၣ် လၢအပူၤကွံာ်နံၣ် 30 န့ၣ် ပှၤဆါဝဲသ့ၣ်ဖံးမ့ၢ်ဧါ, ခီမီန့ၣ် ဆါဝဲသ့ၣ်ဖံး, ဆါသ့ၣ်ဖံးဘျီဒီး စ့လၢန့ၣ်ဒီးပှ့ၤဝဲတၢ်စုကဝဲၤသ့ၣ်တဖၣ် ဒီးနမ့ၢ်ကွၢ်က့ၤသ့ၣ်ဖံးန့ၣ် အဝဲဒၣ်အမၤသ့ၣ်ဖံးန့ၣ် ခီမီယိၤဒီးပယီၤန့ၣ် ညံးလိာ်သး, ခီမီသ့ၣ်ဖံးန့ၣ် မ့မ့ၢ်တတၤယဲၢ်မၢန့ၣ် ပှၤလဲၤပှ့ၤလၢပှၤကညီန့ၣ် တတၤယဲၢ်မၢဒီး ယိၤဒီးပယီၤက့ၤညံးလိာ်က့ၤသးလၢတတၤန့ၣ် တကလးန့ၣ်မ့ၢ်နီၤ. အခီမီန့ၣ် တၢ်လၢပှၤမၤသ့ၣ်တဖၣ်န့ၣ် အါတက့ၢ်လၢပယီၤန့ၣ် သ့ၣ်ညါထွဲလီၤ. အဝဲန့ၣ်မ့ၢ် အဃိမ့ၢ်လၢကဖးန့ၢ်သုလၢအကတၢၢ်တခါဒီးလၢ တၢ်ဒုးတၢ်ယၤလၢကီၢ်ပယီၤ တၢ်အိၣ်ဃုာ်အီၣ်ဃုာ် ကမျၢၢ်ပၢပြးသနူတၢ်ဆိကမိၣ်ဖီလာ် ပနံာ်ဃီၤဃာ်တဖၣ် ဘၣ်တၢ်ဆီတလဲ ဒီးတၢ်စုကဝဲၤ မၤသးဒ် Africa အထံအကီၢ်တနီၤန့ၣ်လီၤ. အဃိန့ၣ် Africa ထံကီၢ်တနီၤန့ၣ် ကဲထံကီၢ်လၢအထူးတီၤလီၤ. အိၣ်ဒီးထူ အိၣ်ဒီးလၢၢ်လၢလုၢ်ဒိၣ်ပှ့ၤဒိၣ်ကိးလၢ diamond န့ၣ် အိၣ်လီၤ. ဘၣ်ဆၣ်ထံကီၢ်န့ၣ် ကဲလၢအဖှီၣ်လီၤ. ကဲလၢအဖှီၣ်လီၤမ့ၢ်လဲၣ် ကဲဘၣ်မနုၤကဲလၢအဖှီၣ်လဲၣ် ထံကီၢ်လၢအထူးတီၤသ့ၣ်တဖၣ်န့ၣ် ပှၤဟ့ၣ်ဂံၢ်ဟ့ၣ်ဘါပှၤ ပှၤအိၣ်လၢတၢ်ချၢသ့ၣ်တဖၣ်န့ၣ် ဟ့ၣ်ဂံၢ်ဟ့ၣ်ဘါဝဲဒၣ် အဝဲဒၣ်ပှၤလၢအထီဒါပဒိၣ်သ့ၣ်တဖၣ်န့ၣ် ခီမီဆါန့ၢ် ခီမီန့ၣ် အတၢ်ဟ့ၣ်အီၤလၢတၢ်ထူးတၢ်တီၤ တၢ်ဟ့ၣ်အီၤလၢထူမ့ၢ်ဂ့ၤ လၢအဝဲဒၣ်လၢၢ်လၢလုၢ်ဒိၣ်ပှ့ၤဒိၣ်မ့ၢ်ဂ့ၤလီၤဒီး ခီမီဒီးကျိၣ်စ့လၢန့ၣ်ဒီး အဝဲပှ့ၤတၢ်စုကဝဲၤလၢထီဒါပဒိၣ် အခီမီန့ၣ် ထံကီၢ်တဘ့ၣ်န့ၣ် ပဒိၣ်ပၢမ့ၢ်န့ၢ်ကကနၤနၤ မ့ၢ်လၢ ထံကီၢ်ပၢမ့ၢ်န့ၢ် ခီမီန့ၣ် ပှၤကလဲၤပှ့ၤဝဲဒၣ်တၢ်ဖိတၢ်လံၤလၢအပှ့ၤဘၣ်န့ၣ် တသ့ဘၣ်. ခီမီန့ၣ် တၢ်ကဘၣ်ပှ့ၤအီၤဒ်သိးထံကီၢ်တဘ့ၣ်တဘ့ၣ် ကအိၣ်ဝဲဒီးတၢ်ပာ်ပနီၣ်လုၢ်ပှ့ၤ နာ်က့တုၤလၢ ခဲခဲန့ၣ် ယသးလၢပမ့ၢ်ကွၢ်လၢတၢ်မၤဟုၣ်မၤဘျၣ်ဝဲဒၣ် ထူမ့ၢ်ဂ့ၤ အဝဲန့ၣ် အဝဲတၢ်သ့ၣ်တဖၣ်န့ၣ် အကဲထီၣ်တၢ်လၢအတဖိးသဲစးဘၣ်. မ့မ့ၢ်ဂ့ၤလီၤဒီး အကဲထီၣ်သးလၢကိၤလၤဝါကလၢ black market ခဲလၢာ်လီၤမး ခီမီန့ၣ် ပှၤလၢအပှ့ၤတၢ်စုကဝဲၤဒၣ်န့ၣ် ပှ့ၤခိသူၣ်ခိလ့ဝဲ ဒီးပှၤလၢအဆါတၢ်သ့ၣ်တဖၣ်န့ၣ် ဘျီန့ၣ် ဆါခိသူၣ်ခိလ့ဝဲ မ့တမ့ၢ်အမၤတၢ်နၢ်ပၢၢ်ဖီခိၣ်မးအဃိန့ၣ် အဝဲမ့ၢ်ကွဲးလၢကိၤလၤဝါကျိာ်န့ၣ် many country exploit အဝဲဒၣ် many country exploit ပယီၤကီၢ် to extract rich mineral with a cheap price by creating war and conflict under federal Burma ideology. They exchange weapon and rich mineral the same as some African country. အဃိန့ၣ်ဒီး တၢ်ဂ့ၢ်လၢကဲသးလၢပယီၤကီၢ်ခဲအံၤန့ၣ် ဒ်သိး Africa ထံကီၢ်လီၤ. အဝဲန့ၣ် တမ့ၢ်တၢ်လၢလီၤတိၢ်လီၤဆီဘၣ်. အဃိန့ၣ် ပထံၣ်ဘၣ်လၢတၢ်စုကဝဲၤနာ်က့န့ၣ် ပှ့ၤဟုၣ်ပှ့ၤဘျါ, ဒီးပမ့ၢ်ကွၢ်ကဃဲၤန့ၣ် ပှၤလၢ အဃိန့ၣ် လၢမဟါကွၢ်န့ၣ် ယတဲကဲလံ ခီမီလဲၣ် ပှၤလၢအဒုးထီဒါပယီၤခဲလၢာ်န့ၣ် ပယီၤတအဲၣ်ဒိးဝဲဒၣ်လၢအကနၢၤဘၣ် အကဒိးလၢအကဃၣ်ဘၣ်. မ့ၢ်လဲၣ် ပယီၤန့ၣ် ပှၤလၢဒုးအီၤသ့ၣ်တဖၣ်န့ၣ် အမ့ၢ်ဃၣ်န့ၣ်ဒီး ပယီၤန့ၣ် လၢတၢ်ကတိၤခွံဘျ့ခိၣ်သၣ်ဃံလၢအဂီၢ်န့ၣ် တအိၣ်ဘၣ်လီၤ ခီမီ. ပှၤကတဲလီၤဒီး ထံကီၢ်ဒီဘ့ၣ်ပှၤတဒုးနၤနီတဂၤလၢ သုကဘၣ်ဟံးဒံးတၢ်စိတၢ်ကမီၤ ခီမီအိၣ်မတၤလဲၣ်. အခီမီန့ၣ်ဒီး အဝဲတဲတသ့အဃိန့ၣ် ပယီၤသုးန့ၣ် အဝဲကဘၣ် ခီမီ အဝဲကဘၣ် plan န့ၢ်ဝဲဒၣ် ပှၤလၢအဂၤ ကပၢထံပၢကီၢ်တခါခါအသိးလၢ ပတဲမးလၢကမျၢၢ်ပၢပြးသနူပၢထံပၢကီၢ်ယါန့ၣ်မး. အဃိန့ၣ်ဒီး က့ၤပျးကဒါအသိး ဟီၣ်ခိၣ်ဂီၤမူကီၢ်ဖဲယပျးသုဖဲတခါန့ၣ် အဒိပျးသုယါသိးလၢဒဝဲၢ်ဒၣ်လဲာ် တၢ်လီၢ်ရၢၢ်အံၤ တၢ်လီၢ်ဖးလဲၢ်ကံမး ခီမီ ပှၤခူၣ်ထူတၢ်လီၢ်ရၢၢ်ဖးလဲၢ်ကံ ဖဲလဲၣ်အိၣ်လဲၣ် ပျးန့ၢ်သုလၢဒ် အအံၤတၢ်လီၢ်ရၢၢ်ပယီၤသ့ၣ်ညါဝဲလီၤမး ပှၤခူၣ်ထူတၢ်လီၢ်ပယီၤသ့ၣ်ညါဝဲလီၤ. အပှၤသ့ၣ်တဖၣ်အံၤန့ၣ် အမ့ၢ်တမၤသကိးတပယီၤဘၣ်န့ၣ် အခူၣ်ထူတဘူၣ်ဘၣ်. မ့ၢ်ဝဲလဲၣ် ပယီၤသုးသ့ၣ်ညါဝဲ ပယီၤပဒိၣ်သ့ၣ်ညါဝဲလီၤ နာ်က့ အပျဲခူၣ်ထူ အပျဲခူၣ်ဝဲဒၣ်ပှၤသ့ၣ်တဖၣ် ခူၣ်ထူ ခူၣ်ထူလီၤ. ဒီးပယီၤသုးန့ၣ် သ့ၣ်ညါဝဲပှၤရၢၢ်အံၤ မ့ၢ်န့ၣ်က့န့ၣ် အကလဲၤပှ့ၤတၢ်စုကဝဲၤလီၤဒုန့ၣ် အခါက့ၤခးတၢ် ပယီၤသုးသ့ၣ်ညါဝဲခဲလၢာ်လီၤ. ပယီၤပဒိၣ်သ့ၣ်ညါခဲလၢာ် ဘၣ်မနုၤလၢဘၣ်ဟ့ၣ်ဝဲခွဲးလဲၣ် ဘၣ်မနုၤဘၣ်ပျဲဝဲလဲၣ် ခီမီန့ၣ် ကီၢ်ပယီၤန့ၣ် ပှၤပူထီၣ်လီတၢ်မ့ၢ်တအိၣ်ဘၣ်န့ၣ် ပယီၤသုးန့ၣ် အိၣ်မူဝဲတသ့ဘၣ်. အဝဲန့ၣ် တၢ်ဂ့ၢ်နီၢ်ကတၢၢ်တထံၣ် ခံတထံၣ်အီၤဒုဒီး တၢ်အီၣ်ဘျံးအီၣ်ကမျၢ်န့ၣ် ကပၣ်ဃုာ်ပၣ်ဂီၢ်ယံမး. အဝဲန့ၣ် တၢ်လီၢ်သ့ၣ်တဖၣ် တၢ်လီၢ်လဲၢ်တဘၢၣ်ဘၢၣ်အံၤန့ၣ် ပယီၤသုးပယီၤပဒိၣ်တသ့ၣ်ညါဘၣ်ကသ့ဝဲလဲၣ်န့ၣ်မး ပှၤခူၣ်ထူယါသိးဘျံးတဝဲၢ်န့ၣ် ဖးလဲၢ်ကိးကွၢ်အံၤ တၢ်လီၢ်တဘၢၣ်ဘၢၣ်အံၤ လီၤဘီလီၤမုၢ်န့ၣ် နကွၢ်လၢဟီၣ်ခိၣ်ဂီၤမ့ၢ်လဲၢ်ထဲန့ၣ် နလဲၤလၢခီၣ်ထံးန့ၣ် ကဖးလဲၢ်ညါမးဘျံးတဝဲၢ်န့ၣ် အဝဲန့ၣ် အဃိန့ၣ်ဒီး အဝဲန့ၣ် မ့ၢ်ဒၣ် ပကဘၣ်နၢ်ပၢၢ်ဝဲထံရူၢ်ကီၢ်သဲးလၢ ပှၤမၤအီၣ်ပယီၤထံရူၢ်ကီၢ်သဲးသ့ၣ်တဖၣ်န့ၣ် ထီဘိန့ၣ် ဒုးအိၣ်ထီၣ်တၢ်ဒုးတၢ်ယၤလၢအကအီၣ်ဘၣ်အဂီၢ်လီၤမး. အဒိနမ့ၢ်ကွၢ်သိးလၢ အဝဲဒၣ်တစံၣ်မး မ့မ့ၢ်လၢစံၣ်န့ၣ် အဖျါစ့လီၤမး. အဃိန့ၣ် မ့မ့ၢ်ယသိးလၢသုးက့ယဲၢ်န့ၣ် က့ၤထီၣ်လၢ သုးက့ယဲၢ်လၢတခီဒုန့ၣ် က့ၤကွၢ်လၢသုးက့ယဲၢ်တပၤ သုးက့ ပှၤကခူၣ်ထူလီၤဘီလီၤမုၢ်ယါသိးသုးက့နွံဒုတအိၣ်ဒံးဘၣ်. အါတက့ၢ်တကအိၣ်လၢသုးက့ယဲၢ်ဒီးသုးက့တၢလၢနခီပၤ, အဃိန့ၣ်ဒီးပကကွၢ်ကဒါလၢသုးက့ယဲၢ်လၢနခီပၤဒီး, အဃိန့ၣ် ပကကွၢ်စးကွၢ်လၢမီၤဘ့ၣ်လၢပၤဒီး, အဝဲန့ၣ်ဒုးန့ၣ် အတၢ်လီၢ်ဒုး အဝဲဒၣ်ဘၣ်စံၣ်လၢာ်လၢလီၤ. အဃိန့ၣ်ဒီးတၢ်လီၢ်လၢမ့ၢ်ပှၤခူၣ်ထူခူၣ်လၢမ့ၢ်အိၣ်ဂီၤဒုးန့ၣ် နကွၢ်ယၤန့ၣ် ဖျါလီၤမးအလီၢ်မ့ၢ်ဒိၣ်န့ၣ် နပှၤခူၣ်ထူခူၣ်လၢဒုး ကအိၣ်ဒၣ်အီၤလၢသုးက့ယဲၢ်န့ၣ်, သုးက့ယဲၢ်န့ၣ် ကအိၣ်ဒၣ်အီၤဘၣ်ဆၣ်သနာ်က့န့ၣ် အကဒိၣ်ထဲသိး ကီၢ်ရ့ၣ်ဘျံးတဝဲၢ်ဒုးတအိၣ်ဘၣ် မ့ၢ်လၢနကွၢ်လၢဟီၣ်ခိၣ်ဂီၤယါအံၤန့ၣ် နဃုဘၣ်အကီဒံးမးကဲန့ၣ် နခါဆူညါအီၤဒုး ပှၤမ့ၢ်ခူၣ်ဝဲတပှၢ်တၢၢ်အီၤဒုးဒီး တၢ်လီၢ်မ့ၢ်လဲၢ်အီၤဒုး နကွၢ်လၢဟီၣ်ခိၣ်အပူၤကဖျါမး, ခဲခဲအီၤဒုးတဖျါဒံးဘၣ်မး ဒီးပတသ့ၣ်ညါတၢ်လီၢ်တၢ်ကျဲယဘၣ် ပှၤခူၣ်ထူခူၣ်လၢလီၤဖဲန့ၣ်, အဝဲန့ၣ် ပှၤခူၣ်ထူတၢ်လီၢ်ဖဲလဲၣ်အီၤဒုး နမ့ၢ်သ့ၣ်ညါအီၤဒုးန့ၣ် နကွၢ်ဖျါလီၤမး နကွၢ်ဖျါဒီးပှၤခူၣ်တၢ် ပှၤခူၣ်ဝဲဖဲလဲၣ်ဖဲလဲၣ် အါတက့ၢ်န့ၣ် ပှၤခူၣ်ထူသ့ၣ်တဖၣ်န့ၣ် အိၣ်ဝဲဒၣ်လၢထံကျိမးနီၤ, လၢထံကျိန့ၣ် အါတက့ၢ်ပှၤခူၣ်ထူအိၣ်လီၤ အဃိန့ၣ်ဒီး တနံၤညါန့ၣ် တၢ်လၢယအဲၣ်ဒိးတဲပၠးသုန့ၣ် ကီၢ်ပယီၤန့ၣ် ကဲထီၣ်ဝဲ lawless country ထံကီၢ်တဘ့ၣ်လၢ တၢ်သိၣ်တၢ်သီ တအိၣ်လီၤတံၢ်လီၤဆဲးဘၣ် ကဲဒၣ်ပှၤခ့ခိၣ်ပှၢ်လၢ် တၢ်လီၢ်တၢ်ကျဲအဃိန့ၣ်ဒီး တကထံၣ်လၢ ပှၤခူၣ်ထူခူၣ်လၢပှၤမၤလဲၣ်ကိလီၤ. အဃိန့ၣ် ပှၤမၤသ့ၣ်ညါပယီၤသ့ၣ်ညါ ပယီၤသ့ၣ်ညါ ဘၣ်မနုၤပယီၤတလဲၤခးလၢကျိဖးဒိၣ်လီၤလဲၣ် ပှၤသ့ၣ်တဖၣ်န့ၣ်မၤသကိးဒီးပယီၤလီၤ. အမ့ၢ်တမၤသကိးဒီးပယီၤဘၣ်န့ၣ် ပယီၤဟဲတၢၤလီၤတကဘီယူၤန့ၣ်ဘျးလီၤ. သုထံၣ်အတၢ်လီၢ်တတီၤတီၤလၢပှၤမ့ၢ်တမၤသကိးဒီးပယီၤဘၣ်န့ၣ် အခီမီန့ၣ် ပှၤခူၣ်ထူဝဲသ့ၣ်ဒီးပယီၤလဲၤတၢၤလီၤဒီးပိလီၤ. ဒီးပှၤခူၣ်ထူသ့ၣ်ဘၣ်စံၣ်လီၤမး နတၢ်လီၢ်ဖးလဲၢ်ကိးကွၢ်ဒီး နကဘၢဝဲလၢမ့ၢ်ယၤနီၤ နခူၣ်ထူ အတၢ်လီၢ်ရၢအံၤန့ၣ် တၢ်လီၢ်ရၢပှၤခူၣ်ထူလဲၤလူၤနာ်က့ နတနၢ်ဟူပယီၤလဲၤတၢၤလီၤဘိနီတဘျီဘၣ်မ့ၢ်ဧါ. အံၤတၢ်လီၢ်ဒူၣ်အံၤ တၢ်လီၢ်ဒူၣ်အံၤ တၢ်နကနၢ်ဟူဝဲလၢတၢ်အဝဲပယီၤန့ၣ် အီၣ်ဘၣ်ဝဲက့ၤ ခီမီမၤသကိးဒၣ် ဒ်သိးယတဲမုၢ်ကီၢ်လီၤမး. အဃိန့ၣ် နမၤတၢ်ပၢၢ်ဆၢန့ၣ် နမ့ၢ်တသ့ၣ်ညါတၢ်ပၢၢ်ဆၢဘၣ်န့ၣ် အိၣ်ဒၣ်နမၤဖှီၣ်လီၤကမျၢၢ်ဒီး အိၣ်ဒၣ်နမၤနးမၤဖှီၣ်ကမျၢၢ်ဒီး အိၣ်ဒၣ်နဃုန့ၢ်တၢ်ဒဲးဘးလီၤမး. ခီမီတၢ်လၢတၢ်ပၢၢ်ဆၢန့ၣ် နမၤမ့ၢ်တသ့ဘၣ်န့ၣ် လီၤဆီဒီးနဃုန့ၢ်တၢ်ဒဲးဘးဘၣ်လီၤ. အခီမီန့ၣ် အအံၤန့ၣ်ပှၤမၤန့ၣ် ဖဲထဲပှၤခူၣ်ထူတခါလီၤ ခူၣ်လၢခူၣ်လ့နီၢ်အိၣ်ဒီဒ်န့ၣ် နဆိကမိၣ်ပယီၤတသ့ၣ်ညါ ပယီၤသ့ၣ်ညါခဲလၢာ်လီၤတၢ်သ့ၣ်တဖၣ်န့ၣ် မ့ၢ်ဝဲလၢဘၣ်လဲၤခီဖျိယိၤကီၢ်ဒီးယိၤပှ့ၤ ယိၤပှ့ၤမ့ၢ်ဘျီဒီး ယိၤန့ၣ်ဆါန့ၢ်အီၤတၢ်စုကဝဲၤ ခီမီန့ၣ် ပှၤဒုးအိၣ်ထီၣ်ဝဲတၢ်သ့ၣ်တဖၣ်အံၤဒ်သိးလၢပှၤကပှ့ၤဘၣ်ဝဲဒၣ်တၢ်ဖိတၢ်လံၤ ပနံာ်ဃီၤဃာ်လၢအပှ့ၤဘၣ်မးနီၤ ပမ့ၢ်တဲလၢဟီၣ်ခိၣ်တၢ်ထူးတၢ်တီၤဒ်သိးလၢ ပှၤပှ့ၤဘၣ်ကဘၣ်အဂီၢ်န့ၣ် ပှၤဒုးအိၣ်ထီၣ်ဝဲတၢ်ဒုးတၢ်ယၤသ့ၣ်တဖၣ်အံၤ တဘျီဃီစ့ၢ်ကီးပယီၤသုးနါဂီၢ်ဒ်န့ၣ် ဒ်သိးကအိၣ်မူဘၣ်ဝဲဒၣ် ကအိၣ်ဝဲဒၣ်ဒီး အတၢ်ခွဲးတၢ်ယာ်လၢခွံဘျ့ခိၣ်ကသ့အဂီၢ်န့ၣ် အဝဲဟ့ၣ်ဝဲခွဲးပှၤသ့ၣ်တဖၣ်လၢ ကမၤဝဲဒၣ် လၢမ့ၢ်ဂ့ၤ ကခူၣ်ဝဲဒၣ်ထူမ့ၢ်ဂ့ၤမး. အဃိန့ၣ် ကီၢ်ပယီၤတၢ်ဂ့ၢ်ကီဝဲန့ၣ် တမ့ၢ်တၢ်ဂ့ၢ်ကလီကလးဘၣ် ခီမီန့ၣ် ပှၤလၢဟးလူၤတဲယၤသိးကီၢ်ပယီၤ federal democracy န့ၣ် အိၣ်ဒၣ်တဲဝံၤတၢ်မံၤလီၤ တၢ်ရဲၣ်န့ၣ် လၢအကဲသးနီၢ်ကီၢ်န့ၣ် တကဲသးဘၣ်. မ့ၢ်ဝဲလၢအိၣ်ဒၣ်ပှၤဂဲၤထံရူၢ်ကီၢ်သဲးတၢ်ကတိၤလီၤ တၢ်သ့ၣ်တဖၣ်န့ၣ် တမ့ၢ်လၢအကလဲၤဆှၢနၤနီတလိၣ်ဘၣ်. အဃိန့ၣ်ဒီး အဝဲမ့ၢ်တၢ်တခါလၢပကြၢးသ့ၣ်ညါဒီး ထီဘိန့ၣ် ယတဲလၢပှၤကညီဖိန့ၣ် ပကြၢးမၤလိလံ ထီၣ်ကၠိမ့ၢ်အါ တၢ်ဆၢခွဲးတၢ်ယာ်မ့ၢ်အိၣ်န့ၣ် ထီၣ်ကၠိဆူၣ်ဆူၣ် မၤလံမၤလဲၢ်ဒီး ပတဲမးလၢမၤလံမၤလဲၢ်ဒီး ပှၤလံၣ်အီၣ်ပှၤတန့ၢ်ညီညီဘၣ်မး ပထံၣ်လၢ သူၣ်ဘီၣ်သးစၢ်သ့ၣ်တဖၣ်န့ၣ် ဘၣ်တၢ်လံၣ်အီၣ် ဒီဒူၣ်ဒီထၢမး အဝဲဒၣ်တၢ်လီၢ်တတီၤန့ၣ် ပှၤခူၣ်ထူဒီဒူၣ်ယဲလီၤ ပှၤခူၣ်ထူတၢ်လီၢ်လဲၤလဲၤလီၤ. အဝဲတၢ်လီၢ်ဝဲန့ၣ် ဘၣ်ယၤဒုးကအိၣ်ဘူးဘၣ်ယဲလၢ ဖဲလဲၣ်တပၤလံလဲၣ်တၢ်တခီတကိးဒၣ်လၢ မံတၢ် ခီမီမတၢ် လၢဝ့ၢ်မတၢ်ပူၤလၢဝ့ၢ်မတၢ်မးလၢ အါတက့ၢ်လၢ ကီၢ်ရ့ၣ်ဘျံးတဝဲၢ်န့ၣ် ပှၤခူၣ်ထူအါမးနီၤ အဝဲနကွၢ်လီၤဖျါလီၤဘျီဃီလီၤ. မ့မ့ၢ်လၢတၢ်လီၢ်လၢဂၤဒုးကအိၣ်ယဲၢ်နၤဂၤဒုး ဘၣ်သ့ၣ်သ့ၣ်တဖျါဘၣ်ဃီဒုး တဲတဘၣ်ခါဆူညါဒုးကဖျါလီၤမး တၢ်လၢ Google ဒုးန့ၣ် အဝဲဒိဃာ်တၢ်ဂီၤဒုးန့ၣ် တဘ့ၣ်တဘ့ၣ်အဃိန့ၣ်ဒီး တၢ်လီၢ်လၢမ့ၢ်တ update ဝဲဒၣ်န့ၣ်တဖျါဘၣ်. အဝဲမ့မ့ၢ်စံၣ်န့ၣ် အဖျါတမျိုးလီၤမး စံၣ်န့ၣ်ဖျါစ့လီၤ စံၣ်န့ၣ်ဖျါစ့ ဖျါစံၣ်န့ၣ် ပှၤပျုၢ်တကွဲးတကွဲးတကွဲးအံၤ ပှၤမၤစံၣ်လဲၤလဲၤလီၤတၢ်ဒုးအံၤ ပှၤမၤစံၣ်ဝဲ တမ့ၢ်ပှၤခူၣ်ထူဘၣ် မ့ၢ်ပှၤခူၣ်ထူန့ၣ် ပှၤခူၣ်ထူ ပှၤမၤထူန့ၣ် အဖျါလီၤဆီလီၤမး. အဃိန့ၣ် အဝဲန့ၣ်မ့ၢ်တၢ်တခါလၢယအဲၣ်ဒိးဟ့ၣ်ခီဟ့ၣ်နီၤ နၤ ဟ့ၣ်ခီဟ့ၣ်နီၤဝဲဒၣ်ကိးဂၤဒဲးမး လၢ သုကသ့ၣ်ညါဝဲဒၣ်တၢ်အိၣ်သး တၢ်တခါကိးဒၣ်လၢခ့ပူၤ လၢခ့ပူၤနီၢ်ယိၤထၣ်ဂၤ ယမ့ၢ်တၢ်အံၤ လၢခ့ပူၤဒီးတၢ်ဒူၣ်ဝဲဒီးဝဲအိၣ်ဒၣ်ထဲလၢ အဝဲဒၣ်ပှၤမၤစံၣ်လဲၤလဲၤလီၤ လၢမတၤလီၤ လၢခံယူဒိ တကံဒိ တၢ်ဒူၣ်ဒီးဆိကမိၣ်လဲၤလၢသုးက့ယဲၢ်တပၤန့ၣ်မး အဝဲဒၣ်လဲၤလၢသုးက့ယဲၢ်လၢတပၤ အဃိန့ၣ်ဒီး အဝဲကဲဝဲတၢ်သ့ၣ်တဖၣ်လၢ ပဘၣ်နၢ်ပၢၢ်လၢခါဆူညါန့ၣ် တၢ်ကမၤသး တၢ်ဂီၤဖျါထီၣ်မး ကိးဝဲဒၣ်လၢ မတၤလဲၣ် ကဲကိၢ်မုၢ်ဒၢ ကဲကိၢ်မုၢ်ဒၢန့ၣ်ဖျါလီၤမး ကဲကိၢ်မုၢ်ဒၢ ကဲကိၢ်မုၢ်ဒၢ အဝဲန့ၣ် ခီမီခါဆူညါဒီး ပှၤခူၣ်ထူအိၣ်ဖဲလဲၣ်န့ၣ် မ့ၢ်ကွၢ်ယၤဖျါလီၤမး ပှၤခူၣ်ထူတၢ်လီၢ်တဝီဖဲတၢ်လီၢ်အံၤ တဝီဝဲကဲကိၢ်မုၢ်ဒၢဖျါ တၢ်လီၢ်လၢမ့ၢ်အိၣ်ဒီးတရီၣ်န့ၣ် အါတက့ၢ်ဖျါလီၤ မ့ၢ်လၢယဆိကမိၣ်န့ၣ် ဘၣ်သ့ၣ်သ့ၣ်ကိၤလၤဝါကလဲၤတုၤဂၤတမ့ၢ် ပှၤကညီဖိက update ဝဲဒၣ်မး လၢ Google Map ပူၤန့ၣ် န update အီၤန့ၣ်မး, နမ့ၢ်ပှၤလၢအနၢ်ပၢၢ်ဝဲဒၣ် technology ဖျၢၣ်န့ၣ်, အဝဲန့ၣ်ဒီး အဝဲန့ၣ်ခ့ပူၤဖဲန့ၣ် တရီအိၣ်တဖျၢၣ်အံၤ အဖဲန့ၣ်မး အဃိမ့ၢ်န့ၣ် တၢ်ဂ့ၢ်ကီလၢကီၢ်ပယီၤတၢ်ဂ့ၢ်ကီန့ၣ် တမ့ၢ်လၢကဝံၤခဲမုၢ်ဆ့ၣ်မုၢ်ခဲမုၢ်ဟါဘၣ်. မ့ၢ်လၢတၢ်ဒုး ပှၤဒုးလိာ်သးဒုးယၤလိာ်သးမ့ၢ်အိၣ်မးန့ၣ် ပှၤတနီၤန့ၢ်ဘၣ်ကျိၣ်န့ၢ်ဘၣ်စ့မး, ပှၤဒုးလိာ်ယၤလိာ်သးမ့ၢ်ဒိၣ်ဘၣ်န့ၣ် ပှၤတန့ၢ်ဘၣ်ကျိၣ်စ့ဘၣ်. ခီမီတၢ်ဒုးတၢ်ယၤတဘျီတဘျီလဲၤကဲအီၤန့ၣ် ပှၤလၢန့ၢ်ဘၣ်ကျိၣ်စ့မးလဲၣ်, ပှၤတနီၤလၢအမၤအီၣ် NGO န့ၣ် န့ၢ်ဘၣ်ကျိၣ်စ့က့ၤ မ့ၢ်လဲၣ်, တၢ်ဒုးတၢ်ယၤမ့ၢ်အိၣ်မးန့ၣ် ပှၤဘၣ်ကီဘၣ်ခဲ ပှၤသံပှၤပှၢ်အဃိန့ၣ် သုဒ့ၣ်တီၣ်ထီၣ်ဝဲဒၣ် ဃ့ဝဲဒၣ်စ့လၢထံဂၤကီၢ်ဂၤန့ၣ်န့ၣ်, မ့ၢ်လဲၣ် အဒိနမ့ၢ်တဲထဲပှၤကညီလီၤ ပှၤကညီန့ၣ်အိၣ်တစဲးလီၤမ့ၢ်အဃိန့ၣ်, အဝဲန့ၣ်မ့ၢ်ပီဖှိၣ်ဝဲကီၢ်ပယီၤဒီတဘ့ၣ်န့ၣ် နီၣ်ဂံၢ်အိၣ်ထဲန့ၣ်ထဲန့ၣ် အဃိန့ၣ် ဟးဃ့စ့လၢထံဂၤကီၢ်ဂၤဒီးပှၤဟ့ၣ်အီၤညီ အဝဲန့ၣ်ကွၢ်လၢနီၣ်ဂံၢ်အါဒီးန့ၢ်ဘၣ်စ့ဧါ ခီမီ big number big money မး အတၢ်န့ၣ်တဲဝဲယၤန့ၣ် အဝဲန့ၣ် လၢပှၤမၤဝဲဒၣ် NGO သ့ၣ်တဖၣ်တနီၤနီၤကန့ၣ်, ဒီး လၢပှၤမၤအီၣ် NGO မးနီၤ တမ့ၢ်လၢအဝဲဒၣ်ပတဲလၢမၤအီၣ် NGO မးနီၤ နပှၤမၤအီၣ် NGO ဒုးတမ့ၢ်လၢအသူၣ်အၢသးသီဒုးတမ့ၢ်ဘၣ်, ခီမီဒုးန့ၣ် ပှၤတနီၤမၤဒၣ်န့ၣ် ခီဖျိလၢ ပတဲလဲၣ် အီၣ်ဘၣ်ဝဲစ့ဒီးမၤဝဲမုာ်စ့ယါန့ၣ် အဝဲန့ၣ်အဃိန့ၣ်ဒီး အလဲၤသးယါန့ၣ်မး ခီမီဒုးတမ့ၢ်လၢတၢ်အၢတၢ်သီဘၣ်, ဘၣ်ဆၣ်ဒီးနမ့ၢ်ကွၢ်လၢပှၤလၢအတူၢ်ဘၣ်တၢ်သ့ၣ်တဖၣ်အဂီၢ်န့ၣ်န့ၣ် အကဲဝဲတၢ်သးအုးတခါမးနီၤ ခီမီန့ၣ် အဝဲန့ၣ်လၢပှၤမၤ NGO ဒီး လၢပှၤဆါအီၣ်တၢ်စုကဝဲၤသ့ၣ်တဖၣ်အီၤဒုးန့ၣ် ခီမီန့ၣ် တၢ်ဒုးတၢ်ယၤမ့ၢ်အိၣ်မးဒီး ဆါအီၣ်တၢ်စုကဝဲၤန့ၣ်လီၤ. ဒီးပှၤဆါအီၣ်တၢ်စုကဝဲၤန့ၣ် တမ့ၢ်ဝဲဒၣ်ထဲလၢပှၤဆါအီၣ်တၢ်စုကဝဲၤဆီ ခီမီတၢ်စုကဝဲၤန့ၣ် ပှၤဆါတဆီတဆီတဆီ တၢတဆီန့ၣ် လဲၤပှဲၤလၢယိၤကီၢ်မ့ၢ်ဂ့ၤ ကလဲၤပှဲၤလၢ တရူးကီၢ်မ့ၢ်ဂ့ၤ ကလဲၤပှဲၤလၢဝးအိၣ်မ့ၢ်ဂ့ၤဒီး ခီမီပှဲၤဝံၤဒီးဆါကဒါဝဲဆူညါဂၤဆီဂၤဆီဂၤဆီန့ၣ် ခီမီန့ၣ် ပမ့ၢ်တဲကတိၤလၢန့ၣ် ကျိတခိၣ်န့ၣ် အီၣ်ဂၤတီၤဂၤတီၤဂၤတီၤယါန့ၣ်မး အီၣ်ဂၤစဲးဂၤစဲးဂၤစဲးန့ၣ်မးနီၤ. အဃိဒီးပမ့ၢ်ကွၢ်လၢတၢ်ဒုးတၢ်ယၤ ကီၢ်ပယီၤတၢ်ဒုးတၢ်ယၤတဝီညါအံၤန့ၣ် ပှၤလၢအန့ၢ်ဘၣ်ဝဲကျိၣ်စ့အါကတၢၢ်န့ၣ် ဝးလီၤ ငါလၢဝးန့ၣ် ဆါတၢ်စုကဝဲၤန့ၢ်ဒီဒူၣ်မးနီၤ. အဃိန့ၣ်ဒီးဝး အဃိန့ၣ်ဒီး အဝဲမ့ၢ်တၢ်တခါလၢပဘၣ်သ့ၣ်ညါလၢကီၢ်ပယီၤန့ၣ် တမ့ၢ်တၢ်လၢ ပှၤတဲဖဲလဲၣ်တဲနၤဂ့ၤန့ၣ် နီၢ်ကီၢ်န့ၣ် သုတလိၣ်ကနၣ်ဘၣ်. သုကဘၣ်ဃုဒၣ်ကစၢ်တၢ်ထူၣ်ဖျဲးလီၤ. ဘၣ်ဃုဒၣ်တၢ်ကစၢ် အတၢ်ပူၤဖျဲးလီၤလီၤ. ပှၤလၢဟးလူၤတဲရဲၣ်န့ၣ် အတဃုန့ၢ်သုတၢ်ပူၤဖျဲးဘၣ်. အဒိပှၤတနီၤတဲသုတခးပယီၤဘၣ်, ဒ်သိးလၢပူၤကွံာ် KNA န့ၣ် ပှၤတဲဆါလဲၤလူၤ, KNA မ့ၢ်ဂ့ၤ ဒ်သိးလၢ KTLA မ့ၢ်ပှၤတဲဆါလဲၤလူၤ, သုတခးပယီၤန့ၣ်, နခးပယီၤန့ၣ် နတၢ်ဖိတၢ်လံၤကဘၣ်အိၣ် နတၢ်ပီးတၢ်လီကဘၣ်အိၣ်, မ့ၢ်ဘျီနခးပယီၤန့ၣ် နတၢ်ဖိတၢ်လံၤ နတၢ်ပီးတၢ်လီမ့ၢ်တအိၣ်ဘၣ်န့ၣ် တၢ်ကီတၢ်ခဲမ့ၢ်ဘၣ်နၤန့ၣ် ပှၤလၢအတဲနၤခးပယီၤဒူၣ်န့ၣ် တကွၢ်နမဲာ်နီတဂၤဘၣ်, နကိး phone မးတဟူဘၣ် ယတဲနၤ, ခီမီန့ၣ် အဝဲတၢ်ဘၣ်န့ၣ် နဘၣ်နၢ်ပၢၢ်မး ခီမီန့ၣ်, နကွၢ်မီန့ၣ် အဝဲန့ၣ် ပှၤလၢအတဲနၤခးပယီၤသုတဘူၣ်တၢ်ဘၣ် ပှၤလၢအတဲရဲၣ်န့ၣ် ဘၣ်လဲၤအိၣ်လၢထံချၢကီၢ်ချၢ ကၠးကလးဒး လဲၤဘၣ်ပှၤအိၣ်လၢမဲဆီးပူၤ အိၣ်လၢကံၢ်မဲပူၤ အိၣ်လၢဘီကီးပူၤ, အဃိန့ၣ်ဒီး မ့ၢ်တၢ်တခါလၢပဘၣ်သ့ၣ်ညါဒီး ပှၤလၢအအိၣ်ဝဲဒၣ်လၢ မ့ၣ်အူပူၤထံးရဲၣ်န့ၣ်အီၤဒုန့ၣ် အကဘၣ်သ့ၣ်ညါတၢ်အါန့ၢ်န့ၣ် ပှၤတအအိၣ်လၢယံၤဒူၣ်န့ၣ်မး, ပှၤအိၣ်လၢမ့ၣ်အူပူၤထံးရဲၣ်န့ၣ် မ့ၣ်အူမ့ၢ်ကဲၤထီၣ်ဒီး ကဘၣ်ဒၣ်သုလီၤ တဘၣ်ပှၤလၢယံၤဒူၣ်န့ၣ်ဘၣ်. အဃိမးန့ၣ် ပှၤအိၣ်လၢကျိဖျီခိၣ်ထီရဲၣ်န့ၣ် သုကဘၣ်သ့ၣ်ညါကျိဖျီတၢ်အိၣ်သးလီၤမး. ပှၤဝဲဒၣ်ပှၤတအိၣ်လၢကျိဖျီခိၣ်ထီဘၣ်ယါန့ၣ် ပှၤတဲလၢပဘၣ်သးတဲလီၤ. အဃိန့ၣ် သုတလိၣ်ကနၣ်ဘၣ် တၢ်လၢယတဲန့ၣ် DKBA ဂ့ၤ PC ဂ့ၤ BGF ဂ့ၤ KNLA ဧါ KNDO ဧါ KTLA ဧါ ပှၤတဲ ပှၤခီဖျိသုမ့ၢ်တခးပယီၤဘၣ်အဃိဒီး မ့ၢ်တဲဆါသုန့ၣ် ယတဲသုအတသံသုဘၣ်. နသုလဲၤခးပယီၤဒီး တၢ်ကဲဘျုးကဲဖှိၣ်မ့ၢ်တအိၣ်ဘၣ်ဒီး သုမ့ၢ်သံန့ၣ်ခီလီၤလီၤလီၤမး. အဝဲန့ၣ် တၢ်လၢတၢ်ဒုးတၢ်ယၤန့ၣ် တမ့ၢ်တၢ်ဂဲၤလိာ်ကွဲဘၣ် ဟးထီၣ်ဒီးပှၤသးသမူအဃိန့ၣ်ဒီး တၢ်ဒုးတၢ်ယၤန့ၣ် နဒုးအီၤတဘျီန့ၣ်တဝံၤဘၣ်. ဘၣ်ဆၣ်န့ၣ်သးသမူန့ၣ်အိၣ်ဒၣ်တဖျၢၣ်လီၤ. နကတီၤမ့ၢ်တသ့ဘၣ်ဒီး တၢ်ဒုးတဘျီန့ၣ် သးသမူန့ၣ်ကတၢၢ်ဖဲန့ၣ်လီၤ. အဃိန့ၣ် ပဘၣ်သ့ၣ်ညါလၢတၢ်ဒုးတဘျီန့ၣ် လ့ၤတက့ၤလ့ၤတက့ၤတၢ်ဒုးန့ၣ် တဘျီန့ၣ်တဝံၤနီတဘျီဘၣ်. တၢ်ဒုးတၢ်ယၤန့ၣ် တဝံၤဘျီ နသးသမူန့ၣ်အိၣ်တဖျၢၣ်လီၤ. နမၤမ့ၢ်တသ့ဘၣ်တဘျီဒီးကတၢၢ်ဖဲန့ၣ်လီၤ. အဝဲန့ၣ်မ့ၢ်တၢ်တခါလၢ ပှၤကညီဖိသ့ၣ်ဘၣ်ကြၢးနၢ်ပၢၢ်မး ဒီးပှၤလၢအတဲဆါတၢ်န့ၣ် ကအိၣ်ထီဘိလီၤ. တၢ်ဝဲန့ၣ် အကဲဝဲဒၣ် nature တခါလီၤမး. နာ်က့အီၤဒုန့ၣ် တလိၣ်ကနၣ်ဘၣ်. နာ်က့အီၤဒုဒီး ဒ်တကဲသုးတဂၤဒ်သိး ကဲသုးတဂၤအဃိဒီး ကျဲမ့ၢ်တအိၣ်ဘၣ်ဒီး တၢ်ဃုထၢမ့ၢ်တအိၣ်ဘၣ်ဒီး အလီၢ်မ့ၢ်ဘၣ်လၢခးဒီး လီၢ်မ့ၢ်အိၣ်လၢဘၣ်ခးဒီး နဘၣ်ခးလီၤ. အလီၢ်မ့ၢ်တအိၣ်လၢဘၣ်ခးဘၣ်ဒီး နတလိၣ်ခးဘၣ် မ့ၢ်လဲၣ်. ပှၤတနီၤနီၤန့ၣ် အတတူၢ်ဘၣ်တၢ်ဘၣ် အတသ့ၣ်ညါဝဲဒၣ်တၢ်သံတၢ်မူ တၢ်ကီတၢ်ခဲဘၣ် အဆိကမိၣ်ဝဲတၢ်ညီကၣ်က့ၤလီၤမး. တၢ်လၢတၢ်ဒုးတၢ်ယၤန့ၣ် မ့ၢ်တၢ်ညီကၣ်က့ၤဘၣ်ဒီး ခ့ခါလၢဆၢကတီၢ်ခဲအံၤန့ၣ် မ့ၢ်ကွၢ်လၢကီၢ်ပယီၤန့ၣ် ပှၤဆီၣ်ထွဲမၤစၢၤပှဲၤတၢၢ်လီၤ. ခီမီထံဂၤကီၢ်ဂၤ အိၣ်လၢအလီၢ်ခံပှဲၤပှဲၤလီၤအဃိန့ၣ် နဲဒၣ်နလီၢ်ခံန့ၣ် တၢ်တအိၣ်နီတမံၤဘၣ်န့ၣ် ဖးကီညါ နကဘီယူၤတဘ့ၣ်တအိၣ်ဘၣ်, နကျိခးကဘီယူၤတခိၣ်တအိၣ်ဘၣ်န့ၣ် အကဲတၢ်ကီတၢ်ခဲဖးဒိၣ်မး, မ့ၢ်ဝဲလဲၣ်. အဃိန့ၣ်ဒီး ပယီၤကီၢ်န့ၣ် ပှၤတဲဝဲထီဘိလီၤ. ခီဖျိလၢပယီၤပၢတန့ၢ်ဘၣ်လဲၣ် တၢ်လီၢ်လၢ ပှၤလၢအထီဒါပယီၤအိၣ်တၢ်လီၢ်ကဲကစၢၢ်ကလိထံကျိထံကွၢ်, တၢ်လၢကစၢၢ်ကလိထံကျိထံကွၢ်န့ၣ် အကဲတၢ်ကီတၢ်ခဲလၢကီၢ်ကိးဘ့ၣ်ဒဲးလီၤ. ပှၤမ့ၢ်လူၤခးနၤ ပှၤမ့ၢ်စံၣ်လၢကစၢၢ်ကလိထံကျိကျါန့ၣ် နခးဘၣ်ခီကီမးနီၤ. အခီမီန့ၣ် အဝဲခးနၤဒီးတနၢၤဘၣ်, နလဲၤခးအီၤဒီးတနၢၤယုၢ်ဘၣ်. တၢ်ဂ့ၢ်ကီန့ၣ်မး အခီမီကတၢၢ်တသ့ဘၣ် နခးယၤခး, လဲၤခးနၤဝံၤလီၤဒီး နကနၣ်ဝဲတလိၤညါဝဲဒီး စံၣ်လီၤမၢ်ပံ ခါဘၣ်ဒီးဟဲခးနၤဒီး အဝဲန့ၣ် တၢ်အိၣ်သးလၢကီၢ်ပယီၤတၢ်အိၣ်သးန့ၣ်လဲၤညါန့ၣ် စဲးပြဲးဟးခး စဲးပြဲးဒၣ်လၢကကကဝဲလီၤထွဲန့ၣ် အဃိန့ၣ် ထံဂ့ၢ်ကီၢ်ဂ့ၢ်န့ၣ် တချုးလၢနမၤန့ၣ် ဘၣ်ဆိကမိၣ်လီၤတံၢ်လီၤဆဲး တၢ်ဒုးန့ၣ် တချုးလၢနမၤအီၤန့ၣ် ကဘၣ်ဒီးတၢ်ရဲၣ်တၢ်ကျဲၤလီၤတံၢ်လီၤဆဲး အခီမီန့ၣ် မ့ၢ်တအိၣ်ဒီးတၢ်ရဲၣ်တၢ်ကျဲၤလီၤတံၢ်လီၤဆဲးဝဲန့ၣ် ကဲထီၣ်ဝဲတၢ်မၤတဘျီဂီၢ်တဘျီဂီၢ်လီၤမး အဝဲန့ၣ် အဃိန့ၣ်ဒီး ယအဲၣ်ဒိးတဲကဒီးတခါလၢအဂၤတမံၤအီၤဒ်န့ၣ် အဲၣ်ဒိးတဲကဒီးလၢပှၤကညီတၢ်ဂ့ၢ်လၢဘၣ်ဃးလၢ ယကွၢ်က့ၤလၢတဂၤလၢယတၢ်ပဲာ်ထံနီၤဖးခဲအံၤန့ၣ် ကီၢ်ပယီၤတၢ်အိၣ်သးန့ၣ် အဒ်သိးဒီးလၢ မၤနၢၤပျီကၠိလီၤမး ခဲခဲန့ၣ်လၢမၤနၢၤပျီကၠိ အဝဲဒၣ် လၢမၤနၢၤပျီကၠိန့ၣ် လၢမၤနၢၤပျီကၠိန့ၣ် အဝဲ NCGUB အဃိန့ၣ် ပမ့ၢ်ကွၢ်လၢမၤနၢၤပျီကၠိန့ၣ် ဖုပဖုပူၤမၠးန့ၣ် အဝဲဒၣ်ပှၤတီၣ်ထီၣ်လၢ NCGUB အခိၣ်က့ ဘၣ်ဃးလၢသုးတပၤန့ၣ် ဒီးလၢ အဝဲ NCGUB အီၤဒီးအကီၢ်ခိၣ်လၢလၢမတၤလဲၣ် သးလွံၢ် စ့လွံၢ်ဧါ အဝဲန့ၣ်မး အခီမီန့ၣ်ဒီး ပှၤကညီ တၢ်ပၢၢ်ဆၢန့ၣ် ပယီၤဒုးကဲထီၣ်က့ၤဝဲလၢ တခွဲဘိတခွဲဆၣ်မးနီၤ အဃိန့ၣ်ဒီး အဝဲဖုပူၤမၠးန့ၣ် မၤမၤတုၤလၢဖုပူၤမၠးသံ တၢ်တလဲၤတက့ၤနီတလိၣ်ဘၣ် မးနီၤ ဒီးပှၤထီၣ်က့ၤလၢဖုပူၤမၠးလီၢ်န့ၣ် တဂၤခံဂၤညါဒီးသံတလဲၤတက့ၤဘၣ် အဃိန့ၣ် မ့ၢ်ဒၣ်ပယီၤန့ၣ် အဂဲၤထံရူၢ်ကီၢ်သဲးညါန့ၣ် ဒီးခဲခဲအံၤဒီး ပမ့ၢ်ကွၢ်က့ၤလၢကၠိခဲခဲအံၤဒီး လၢခဲခဲကၠိခါအံၤ ပကိးလၢလ့ဝါကၠိခါအံၤဒီး ဟဲကဲထီၣ်ဒီး NUG ဒီး တုၤလၢ NUG ဟဲပၢလီၤဒုဒီး အဝဲတွံၢ်ဂီၤဒီးပှၤကညီဒီး ပှၤကညီအိၣ်ဒီးလၢဖီလာ်ဒီး ဒီးခဲခဲန့ၣ် ပတအဲၣ်ဒိးကိးမံၤကိးသၣ်ဘၣ် ခဲခဲန့ၣ် ပှၤလၢ NUG ပာ်ထီၣ်ဝဲဒၣ်လၢအသုးခိၣ်ကျၢၢ်န့ၣ် မ့ၢ်မတဂၤန့ၣ် ပှၤအါဂၤသ့ၣ်ညါလီၤ. ယဆိကမိၣ်ပှၤတနီၤဒီးကသ့ၣ်ညါဝဲ တအဲၣ်ဒိးကိးမံၤဘၣ်. ဒီးလၢအပူၤကွံာ်ဒုန့ၣ် NCGUB န့ၣ် ပာ်ထီၣ်ဝဲသုးခိၣ်ကျၢၢ်လၢဖုပူၤမၠး ဖုပူၤမၠးန့ၣ် တမ့ၢ်ထဲလၢကဲလၢ ကညီဒီကလုာ်စၢဖှိၣ်ကရၢအသုးခိၣ်ကျၢၢ်တကးဘၣ် ကဲစ့ၢ်ကီး အဝဲကလုာ်ဒူၣ်တၢ်ပာ်ဖှိၣ်အသုးခိၣ်ကျၢၢ်က့ၤလၢအပူၤကွံာ်န့ၣ်မးနီၤ. ဒီးခဲခဲနာ်က့န့ၣ် အကျဲတဘိဃီလီၤ NUG မၤဝဲဒၣ်န့ၣ် ဒီးလၢအပူၤကွံာ်န့ၣ် နံၣ် 30 ဘျဲၣ်ဒီးခဲခဲန့ၣ် ဒ်သိးသိးလီၤ. ခဲခဲန့ၣ် ပှၤပာ်ထီၣ်ဝဲဒၣ်ပှၤတဂၤလၢကကဲဝဲဒၣ် NUG အသုးခိၣ်ကျၢၢ်က့ၤ ကဲဝဲဒၣ်ဝဲပှၤကညီဒီကလုာ်စၢဖှိၣ်ကရၢ ကညီဒီကလုာ်စၢဖှိၣ်ကရၢအမၤသးအသုးခိၣ်ကျၢၢ်မ့ၢ်လဲၤယါ တၢ်အိၣ်သးလဲၤယါန့ၣ်မး အဃိန့ၣ် တမ့ၢ်တၢ်လၢအဆီတလဲဘၣ်. ဒီးအဝဲန့ၣ် မ့ၢ်တၢ်တခါလၢပကြၢးမၤလိန့ၢ်အီၤဆူညါ နာ်က့တၢ်လၢပယီၤမၤတၢ်ခဲတဝီအီၤဒုန့ၣ် တၢ်တခါလၢပဘၣ်သ့ၣ်ညါလၢပှၤကညီသုးအိၣ်ဝဲတဒူၣ်လၢဘူၣ်ဘၣ်ထံသဘျ့ကီၢ်သဘျ့ မ့ၢ်လၢအဝဲန့ၣ်ကျဲအိၣ်တဘိဒံး ခီဖျိလၢပှၤသ့ၣ်တဖၣ်ဘူၣ်ဘၣ်ထံသဘျ့ကီၢ်သဘျ့အဃိန့ၣ်ဒီး အဝဲပှၤကညီထံရူၢ်ကီၢ်သဲးန့ၣ် အတသံလၢၤဘၣ် ကမူန့ၣ်လီၤ ကစဲးလဲၤဒီးပှၤကညီထံရူၢ်ကီၢ်သဲးန့ၣ် မ့ၢ်မ့ၢ်လဲၣ် ပှၤမ့ၢ်တဘူၣ်ဘၣ်ထံသဘျ့ကီၢ်သဘျ့ဘၣ်န့ၣ် နီတဒူၣ်ဘၣ်ဒီး ကက့ၤကတၢၢ်ယဲသိးလၢအပူၤကွံာ် NCGUB အစိၤန့ၣ်လီၤမး လီၤဆီဒိၣ်နီတမံၤဘၣ်. နာ်က့ခဲခဲန့ၣ် ခီဖျိလၢဘူၣ်ဘၣ်ထံသဘျ့ကီၢ်သဘျ့အိၣ်တဒူၣ်အဃိန့ၣ်ဒီး ခဲခဲန့ၣ် ပမ့ၢ်တဲတၢ်ကတိၤလၢ NUG န့ၣ် လၢအတၢ်ရဲၣ်တၢ်ကျဲၤန့ၣ်ဟးဂီၤမး NUG န့ၣ် အတၢ်ရဲၣ်တၢ်ကျဲၤဟးဂီၤခဲ ခီမီ NUG န့ၣ် အတၢ်ရဲၣ်တၢ်ကျဲၤဟးဂီၤဒီး ပှၤလၢအမၤသကိးတၢ်ဒီး NUG သ့ၣ်တဖၣ်ဒံးဘၣ်သ့ၣ်ဒီး အဝဲ ကကဲထီၣ်ဝဲတၢ်သူၣ်အ့န့သးအ့န့ မ့ၢ်ဂ့ၤ တၢ်သူၣ်ဒိၣ်သးဒိၣ်လၢ ပှၤလၢအဘူၣ်ဘၣ်ရၤလီၤဝဲထံသဘျ့ကီၢ်သဘျ့တဒူၣ်န့ၣ်မးနီၤ ပှၤလၢအပျးဝဲဒၣ် NUG ခံတဒူၣ်န့ၣ်မး အဂီၢ်ဒီး မၤသးတူၢ်ဘၣ်တမုာ်နာ်က့အီၤန့ၣ် တၢ်လၢ NUG န့ၣ် ကဘၣ်နၢ်ပၢၢ် NUG န့ၣ် ကဲဝဲတၢ်တစိၢ်တလီၢ်လီၤ. မၤသးဒ်သိး အဝဲဟဲပၢၢ်ထီၣ်ဝဲတစိၢ်တလီၢ်ဒ်သိးကုလီၤမး တၢ်လၢ NUG န့ၣ် ခါမ့ၢ်ဘၣ်ဒီးကလီၤဘှံးက့ၤလီၤ ပဘၣ်နၢ်ပၢၢ်ယါန့ၣ် တုၤလၢကုတခါန့ၣ် မ့ၢ်လီၤဘှံး NUG မ့ၢ်တအိၣ်လၢၤဘၣ်န့ၣ် ပှၤလၢအပျးဝဲ NUG ခံတဖၣ်န့ၣ် နဆိကမိၣ်တၢ်ကမၤသးဒ်လဲၣ် ခီမီန့ၣ် တလဲၤတက့ၤနီတလိၣ်ဘၣ်မ့ၢ်ဧါ အဝဲဒၣ်ထံရူၢ်ကီၢ်သဲးတအိၣ်ဘၣ်. အဃိန့ၣ်ဒီး ခဲခဲန့ၣ် ပှၤလၢအဘူၣ်ဘၣ်ထံသဘျ့ကီၢ်သဘျ့တဒူၣ်အံၤန့ၣ် အိၣ်ဒၣ်ထံရူၢ်ကီၢ်သဲးလီၤ အဝဲန့ၣ် ကီၢ်သူလ့ၤထံသဘျ့ခီမီန့ၣ် NUG သံဂ့ၤ NUG မူဂ့ၤ တၢ်တဘၣ်ဃးဘၣ်. မ့ၢ်အီၤလဲၤစံၣ်ထီၣ်ဂ့ၤ မ့ၢ်အီၤလဲၤစံၣ်လီၤဂ့ၤ တၢ်တဘၣ်ဃးဘၣ်. အဃိန့ၣ် ပှၤလၢအဘူၣ်ဘၣ်ထံသဘျ့ကီၢ်သဘျ့တဒူၣ်န့ၣ် အောင်ဆန်းစုကြည် သံဂ့ၤမူဂ့ၤ တၢ်တဘၣ်ဃးအသးဘၣ်, တၢ်တဘၣ်ဃးလိာ်ဘၣ်. ခဲခဲန့ၣ် ပယီၤပဒိၣ်မ့ၢ်ဟဲထီၣ်ခံဒူၣ်သၢဒူၣ်နာ်က့ ပယီၤပဒိၣ်ဟဲထီၣ်တဖုစံၣ်လီၤတဖုန့ၣ် တၢ်တဘၣ်ဃးလၢၤဘၣ်. ခီမီပှၤဘူၣ်ဘၣ်ထံသဘျ့ကီၢ်သဘျ့န့ၣ် ပှၤလၢအဘူၣ်ဘၣ်ထံသဘျ့ကီၢ်သဘျ့န့ၣ် မ့ၢ်ပှၤတဒူၣ်လၢထုးဖးသးဒီးကီၢ်ပယီၤ, ပှၤတဒူၣ်လၢဟးထီၣ်ဝဲလၢပယီၤထံရူၢ်ကီၢ်သဲးကိးပူၤလံ, ကွၢ်လၢပယီၤကမၤကီၢ်တၢ်တဘၣ်ဃးလိာ်လၢၤဘၣ်. လၢယၤန့ၣ်မး နာ်က့ပှၤလၢအလူၤပိာ်ဝဲဒၣ် KNU ခံဒူၣ်န့ၣ်ဒုဒီး NUG ခံတဒူၣ်န့ၣ်ဒုဒီး NUG မ့ၢ်သံလီၤဒီး အဝဲန့ၣ် တူၢ်ခီၣ်တိာ်ယဲလီၤ. အတၢ်အိၣ်သးလဲၤယဲန့ၣ်မး NUG န့ၣ် NUG န့ၣ် အကသံတၢ်တၢ်လီၤတဘျီဘျီန့ၣ် မ့ၢ်လၢအတမူလီၤစိၤဘၣ်. NUG န့ၣ် ကဲဝဲဒၣ် ပှၤတစိၢ်တလီၢ် လၢ တစိၢ်တလီၢ်လီၤမး NUG န့ၣ် ကဲပှၤတစိၢ်တလီၢ်လီၤအဃိန့ၣ် အကသံလီၤ. ပမ့ၢ်ကွၢ်ဒ်သိး NCGUB န့ၣ် အနံၣ် 10 ဘျဲၣ် 1994, 94, 98 ပတဲမး NUG န့ၣ် ဟဲထီၣ်ကဒုကဒုလၢ 1988 ညါမး တုၤလၢ2010 ညါအဃိန့ၣ် နံၣ် 20 ဘျဲၣ်ညါယမး ပတဲလၢထီၣ်ဘးနံၣ် 20 ဘျဲၣ်ဃၣ်ဃၣ်ညါမး အဃိန့ၣ် NCGUB န့ၣ် အသးသမူအိၣ်ထဲထဲန့ၣ်ညါမး ပတဲမးလၢနံၣ် 10 ဘျဲၣ်ဃၣ်ဃၣ်မးနီၤ ဒီး NUG နာ်က့န့ၣ် အအိၣ်ဒၣ်နံၣ် 10 ဘျဲၣ်ထဲထဲန့ၣ်ယလီၤ. ဒီးခဲခဲန့ၣ် ခါဆူညါတလါလီၤ ပယီၤပဒိၣ် ပယီၤအိးထီၣ်ဝဲဒၣ်အဘျီၣ်ဒိၣ်မ့ၢ်န့ၢ်န့ၣ် NUG န့ၣ် ဒီး NUG န့ၣ် အိၣ်ဒၣ်ကလီၤမၢ်လီၤမး. အမ့ၢ်တလီၤမၢ်ဘၣ်နာ်က့န့ၣ် အဟူးဂဲၤတန့ၢ်ဘၣ်မး. အဝဲမ့ၢ်လၢ NUG န့ၣ် မ့ၢ်ကွၢ်လၢပှၤကဲ NUG ခဲအံၤန့ၣ် အတဖီၣ်လၢပယီၤ passport ဘၣ်. အလူၤထးခိၣ်အဒိ လူၤတဲဝဲလၢကီၢ်ပယီၤ democracy ကီၢ်ပယီၤ federal အကစၢ်န့ၣ် ဖီၣ်ဝဲဒၣ်လၢ Euro passport. အခီမီတၢ်သ့ၣ်တဖၣ်န့ၣ် ပဘၣ်နၢ်ပၢၢ်ယဲမးမးန့ၣ်. အဃိန့ၣ် ဒ်သိးပသုတကဲထီၣ်ဝဲဒၣ်ပယီၤ တခွဲဘိတခွဲဆၣ်တဂ့ၤ ဒ်သိး ပသုတကဲထီၣ်ဝဲဒၣ်ပှၤမၤအီၣ်ကီၢ်ပယီၤတခွဲဘိခွဲဆၣ်တဂီၢ်န့ၣ် ပှၤကညီဖိန့ၣ် ပကြၢးကၠီၣ်မဲာ်ကၠီၣ်နါမးနီၤ, ပကြၢးကၠီၣ်မဲာ်ကၠီၣ်နါ အဝဲန့ၣ်. ဒီးတဘျီတခီၣ်န့ၣ် ပနၢ်ဟူလၢတၢ်ပှၤတဲလၢပှၤကဒုးလီၤပှၢ်သုးမီၤစိရိၤန့ၣ် တၢ်ကတိၤသ့ၣ်တဖၣ်န့ၣ် အတဲဝဲသ့န့ၣ် ကဲထီၣ်သးဖးကီညါ. မ့ၢ်လၢနကဒုးလီၤပှၢ်သုးမီၤစိရိၤန့ၣ် နသုးမုၢ်သံၣ်ဘိကဘၣ်အိၣ်, နကဘီယူၤကဘၣ်အိၣ်, နကျိခးကဘီယူၤကဘၣ်အိၣ်မးမးနီၤ. အခီမီန့ၣ်ဒီး မ့ၢ်လီၤနကဒုးလီၤပှၢ်သုးမီၤစိရိၤန့ၣ် ဒ်သိးလၢ ထံကီၢ်လၢနခိၣ်နဃၢၤဘၣ်တူၢ်လိာ်ဝဲကန့ၢ်ထဲလဲၣ်အိၣ်ဒံး. မ့ၢ်လီၤထံကီၢ်လၢအခိၣ်ဃၢၤသ့ၣ်တဖၣ်န့ၣ် ထံကီၢ်လၢအခိၣ်ဃၢၤသ့ၣ်တဖၣ်န့ၣ် အဆီၣ်ထွဲပယီၤသုးထဲလဲၣ်အိၣ်ဒံးမ့ၢ်ဧါ. အခီမီဒီးနမ့ၢ်ကွၢ်လၢ legitimacy ဘၣ်ဃးလၢ ဖီၣ်သဲစးမး ပှၤလၢမ့ၢ်ပၢဘၣ်ဝ့ၢ်ခိၣ်တဂၤန့ၣ် ပှၤတဒူၣ်န့ၣ်ကဲပှၤအိၣ်တၢ်စူၢ်တၢ်ကမီၤ. ခီမီကီၢ်ပယီၤကဲပှၤလၢအပၢဘၣ်ဝ့ၢ်ခိၣ်န့ၣ် အိၣ်ဒီးဖါတံၢ်မ့ၢ်အီၤလဲၤပှဲၤလီၤ. အဃိန့ၣ် ပှၤလၢအိၣ်ဒီးတၢ်စူၢ်တၢ်ကမီၤ ထံဂၤကီၢ်ဂၤလၢရ့ဒီး လဲၤတဲသကိးဒၣ်ဒီးသ့ ပှၤလၢအဂၤတဖၣ်န့ၣ် တပၢဘၣ်ဝ့ၢ်ခိၣ်နီတဂၤဘၣ်န့ၣ် ပှၤပာ်အီၤလၢပှၤပူထီၣ်လီထီၣ်တၢ်လီၤ. ဟးအိၣ်လၢသ့ၣ်ခီၣ်ထံးဝၣ်ခီၣ်ထံး, ဟးအိၣ်လၢပှၤထံပှၤကီၢ် မ့ၢ်ဧါ. အသိး တဲလဲၣ် ကီၢ်ဖုၣ်ဒဲးဃၣ်ဃၣ် ဟးအိၣ်လၢပှၤထံပှၤကီၢ်ဃၣ်ဃၣ်လီၤမး. အဝဲန့ၣ် အကဲဝဲဒၣ်တခါလၢပဘၣ်နၢ်ပၢၢ်မး အဝဲန့ၣ်. အဝဲန့ၣ် ဖီၣ်သဲစးတဖီၣ်သဲစးမ့ၢ်ဂ့ၤ တၢ်သ့ၣ်တဖၣ်န့ၣ် အိၣ်ဒီဒူၣ်ဒံး နမ့ၢ်မၤလိထံဂ့ၢ်ကီၢ်ဂ့ၢ်န့ၣ်မး. နာ်က့န့ၣ် တမံၤမ့ၢ်ဝဲတၢ်တနံၤညါအံၤ အဲၣ်ဒိးတဲသုဂီၢ်ဒုန့ၣ် ဘၣ်ဃးလၢကီၢ်ပယီၤန့ၣ် တၢ်ဂ့ၢ်ကီန့ၣ် အတကတၢၢ်ဖဲမုၢ်ဆ့ၣ်မုၢ်ဂီၤဘၣ်. လီၤနဖိစိၤခံစိၤသၢစိၤဒၣ် မ့ၢ်မၤဝဲဒၣ်ဒီးတၢ်ဒ်အံၤန့ၣ် မ့ၢ်မၤဝဲဒၣ်ဒီး federal democracy, federal အဝဲဒၣ် democracy န့ၣ် တဲနၤ တၢ်ကတိၤ federal democracy တၢ်ကတိၤလၢအကတၢၢ်ကတၢၢ်တသ့ဘၣ်. နမ့ၢ်မၤဒီးအဝံၤတတဲာ်တသ့နီတဃၣ်ဘၣ်တခါညါ, နမၤလီၤလၢနဖိစိၤလံၤစိၤန့ၣ်အဝံၤဘၣ်. ဟဲတဆီတဆီတဆီ, အဃိန့ၣ်ဒီး မ့ၢ်ဒၣ်တၢ်လၢယအဲၣ်ဒိးဟ့ၣ်ခီဟ့ၣ်နီၤသု, ဘၣ်မနုၤဃိလဲၣ်န့ၣ် အဝဲဒၣ် ခဲခဲန့ၣ် ပမ့ၢ်ကွၢ်က့ၤန့ၣ် ပှၤကညီဖိန့ၣ် တၢ်ဂ့ၢ်ကီဝဲန့ၣ် ဟဲအါထီၣ်အါထီၣ်ရူၤလီၤ. ဟဲအါတစှၤန့ၣ်န့ၣ် လၢအပူၤကွံာ်န့ၣ် ပှၤမၤသ့ၣ် မၤသ့ၣ်ဒီးသ့ၣ်လၢာ်လံခဲခဲ, သ့ၣ်လၢာ်အိၣ်ဒီးပှၤမၤလၢမဲ, ပှၤခူၣ်လၢခူၣ်လ့ခဲခူၣ်ထူမးနီၤ, ခူၣ်လၢခူၣ်လ့ခူၣ်ထူမ့ၢ်လၢာ်လီၤဒုန့ၣ် အိၣ်ဒံးမတၤဒ်လဲၣ် ဒ်ဆိကမိၣ်တဘၣ်န့ၣ်ဘၣ်. အဃိန့ၣ်ဒီး နဂီၢ်ဒုဒီး ပကဘၣ်ခိးကွၢ်မၤခါဆူညါ, အဝဲတနံၤညါဒီး အိၣ်ဒၣ်ယတဲပၠးသုတၢ်လၢ တၢ်ဟ့ၣ်ခီဟ့ၣ်နီၤသုတၢ်လၢ ခီမီလၢနီၢ်တဂၤတၢ်ထံၣ်တၢ်သ့ၣ်ညါအဖီခိၣ်လီၤမးနီၤ. အဃိန့ၣ်ဒီးသုကနၣ်ဒီးသုပဲာ်ထံနီၤဖးက့ၤအီၤမးနီၤ. အဃိန့ၣ် တတဲပှဲၤလီၤ အိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါ ပှၤဒိကနၣ်တၢ်ဖိကိးဂၤဒဲးမးနီၤ.